ကဲ ကဲ ခဲပကထံၣ်ဘၣ်ဖုယီၢ်ဟဲ, မ့ၢ်ဟဲလၢ တၢ်လီၢ်ပၤန့ၣ် တအ့ဆ့တံၢ်ယၤနီၣ်ဝဲ တပိၢ်အဖးကဖီလာ် ဘဲဆံၣ်လာ် တကဲအကစၢ်သူၣ်ပာ်ညါ ဟဲဒ့အီၣ်ဝဲတၢ် ဟံးအီၣ်ဝဲတၢ်လဲၤကူၣ်နၤ ကဲပကထံၣ်ဘၣ်ခဲအံၤ, တအ့ဆ့တံၢ်မ့ၢ်လီၤတဲာ်လံအခီန့ၣ်, အိၣ် တဂၤဒုးဖးန့ၣ်ဒီး နမၤလီၤန့ၣ်, တအ့ဆ့တံၢ်နက့ၤဖီကသူန့ၣ်, နဒုးတအ့ဆ့တံၢ်န့ၣ် တၢ်လၢတအ့ဆ့တံၢ်န့ၣ် ပှၤဖီဟ့လ့ဆီၣ်တဲာ်ဟဲဆံၣ်ဆံၣ်ဟဲန့ၣ် ပၢ်ဒီးအဃံဒီးညၣ်နဲနမၤထဲအသိလဲၤလဲၤဒီးယုၢ်တကျူန့ၣ်လီၤ. ဟဲလဲၣ်နလဲၤယွ့နထီၣ်ညၣ်ဝံၤလံ. ဘၣ်ယွ့လီၤအိၣ်တမ့ၢ်ပအီၣ်ပှၤအီၣ်လီၤ ပက့ၤကၠီၤန့ၢ်ပှၤ ဒီးနဲနကအီၣ်ဘၣ်က့တလိၣ်ဖိခံလိၣ်ဖိဒီး, ပှၤကဒုးအီၣ်ယၤက့ ဘၣ်ကွၢ်ဒံး, နတဲဒၣ်လီၤသးကညီၤတၢ်ဒုးဒီးသရၣ်, ဝဲသရၣ်, ဝဲသရၣ်, ယတီၢ်ထီၣ် YouTube မဟါတဟါ နဟံးလဲၤအုၣ်သးဝဲအုၣ်လီၤ, နအၢၣ်လီၤအီလီၤ လၢနကတီၢ်ထီၣ်တုၤအကတၢၢ်န့ၣ်ဧါ, မ့ၢ်သုးခိၣ်တဲ, ဝဲသရၣ်ဒိၣ်ကဲထီၣ်လၢသုးခိၣ်နီၤ, နဲမး, က့ၤသ့ဃၢၤကၠီလၢန့ၣ်ဝံၤလီၤပၢ်ကံ, လၢန့ၣ်ဒၣ်ထံလဲလဲဒီး, နဟံၣ်န့ၣ်, ထံတအိၣ်ဘၣ်, နဟံၣ်ထံတအိၣ်ဘၣ်, နလီၤဒိသံလီၤသု, နလါဝဲကဲဒၣ်, ပကလဲၤမၤစၢၤဝဲတၢ်, နလဲၤယၤ, plastic ဒီးလဲၤဟံးလၢဟံၣ်ပူၤန့ၣ် နထံၣ်ယၤ, နါဒ့ခံလၢအီၣ် နါဒ့ခံ, လၢအီၣ်အါဝဲ, ဟဲဟံးထီၣ်ညၣ် ဟဲတတးဝဲက့ၤထီၣ်လီၤအံၤ, ပှၤဝဲလၢလါနၤ, ယဘၣ်လဲၤဆှၢနၤ, တၢ်ပနီၣ်လဲၤထုးထီၣ်လၢအတဘျုးတမီဒီး ဖးန့ၣ်, ဝဲဒီးပှၤကပီၤလၢတ့ဆံတံဆိၣ်မး, အဝဲထီၣ်လၢခီၣ်ဖံးကျါ, ထီၣ်ဆါဒၣ်န့ၣ်, ပြၤအီၣ်ထီၣ်ဆါဒီးပှၤဖိတၢ်လၢလ့, လဲၤတပှဲၤကီး လဲၤလဲၤလဲၤတၢ်ချၢ ထံအိၣ်လၢ, ထံအိၣ်လၢတၢ်ချၢ, အီၣ်ထီၣ်ဆါတဂ့ၤအီၤ, အီၣ်တဂ့ၤ, အီၣ်တဂ့ၤ, အီၣ်ထီၣ်ဆါဖးန့ၣ်ဒီး, အီၣ်လၢထီၣ်ဆါပှၤပျုၢ်ဒီးလၢလ့, ဝံၤလံအီၤလၢဘၣ်န့ၣ် ပှၤဒိသံထီၣ်, ပှၤဆါလံအီၤ, တၢ်အံၤမ့ၢ်ယကအီၣ်တကံကလံလီၤကံကလံလီၤ လၢအဝဲ, ပဟံးပာ်လၢညါရၢၢ်တလီၤဘၣ်အပှ့ၤဒီး, အသိရိယၤ, ဟံးပာ်လၢညါတဟ့ၣ်ဘၣ်အပှ့ၤဒီး လဲၤဟံးဘူးနၤယၤ ဘူးလၢခဲအီၣ်ကီးန့ၣ် က့ၤထီၣ်ဒီး, 22 သီလံ, ဟီၣ် 22 သီန့ၣ် နဟီၣ်လီၤဝံၤ, ဝဲဒၣ်အီၣ်ထီၣ်ဆၣ်ငါငါတဲဒၣ်ဒီး အကစၢ်ထၢထီၣ်, အကစၢ်ထၢထီၣ်, အတဘျုးဒၣ်ကစၢ်လီၤ ထၢထီၣ်အီၣ်ဝဲဝံၤဘျီက့ၤအီၣ်ဒၣ်လၢထီၣ်ဆၣ်တၢ်ပျုၢ်ဒီး, ဖုယီၤအီၣ်ထီၣ်ဆၣ် ဖုယီၤအီၣ်ထီၣ်ဆၣ်, ဖိသဒါလၢပၢ်ဝံၤ, လီၤတဲာ်တၢ်ကစၢ်ခီၣ်ဖံးဖီလာ် နကွၢ်ဖုယီၤတကျီၤန့ၣ်လၢ အကစၢ်ထုးထီၣ်လီၤ တမ့ၢ်ပှၤမၤနီတဂၤဘၣ် ဝဲယတၢ်ကမၣ်ဒီးယကစၢ်လီၤဒီး, တၢ်ခါန့ၣ်မ့ၢ်တၢ်နဟးက့ၤထုးထီၣ် plastic ဒီးကမၣ်န့ၣ်ဧါ, လဲၤဘျါ, လဲၤဟံးထီၣ်ဆၣ်, သရၣ်ဆၣ်ခုလဲၤဘူၣ်လီၤထီၣ်, ကဲ လဲၤကၠီၤစၢၤနၤတပူၤ, လဲၤကၠီၤစၢၤတပူၤခဲလၢာ်လၢအဖုတပူၤန့ၣ်, လဲၤ ကဲဘျဲ, လဲၤ, တုၤလၢအီၣ်ကဲကဲအီၣ်စၢၤနၤ, ယဒ့မုၣ်ကဟဲက့ၤမၤပၢၤတဒ့, သိလၢဘဲန့ၣ် အထီၣ်ကပာ်တုၤလၢသိ, ပကဘုၣ်ပာ်ထီၣ်, အိၣ်အီၣ်ဝဲကန့ၣ်လီၤခွါ, ဘၣ်ယီဝဲမး, လၢန့ၣ်တခါဒီးလၢတခါ ဟံးနကလဲၤလီၤ, ဘၣ်က့ၤဆှၢနၤဒီးမနုၤလဲၣ်, ဘၣ်လဲၤဆှၢနၤဖဲလဲၣ် လဲၤဆှၢနၤမုာ်ဧါ လဲၤဆှၢဘျီ, ဆှၢပိၢ်စၢ်ကလီၤ, ဖဲလီၤတီၤလီၤ, ထီၣ်ညၣ်အကံလိ 30 ညၣ်လၢသုတၢ်မၤလၢအီၣ်လၢဧါ, မ့ၢ်ဧါ, တၢ်မၤတအိၣ်နီတမံၤဘၣ် အိၣ်ကွၢ်လီၤဘၣ် ညီလီၤဃုအတၢ်ချုးဘၣ်ဒံးဧါ, နတၢ်အံၤဒီး ပရံသးမ့ၢ်ဆှၢန့ၢ်နၤ ထီၣ်တဒုပှ့ၤအီၣ်ဒီးဝ့ၢ်တဖဲန့ၣ်, စူဝ့ခီလီလီလီၤနီၤ, ဟ့ၣ်ဒီးအီၣ်အံၤခီလီလီဝဲန့ၣ်, ဘၣ်က့ၤကၠီၤဒီးချံသိဒီးမနၤသိန့ၣ်, မ့ၢ်က့ၤဒီးစဲးကဲးလၢစဲးကဲးသိဝံၤ က့ၤဟ့ၣ်အီၣ်ခီလီ နမၤပ့ၢ်ယၤ နမၤဘူၣ်မၤပှဲၤဘူၣ်ယၤနၤ, လၢသီခါဖၠၣ်နၤနီၤ, မၤယဲယမၤလီၤ. ဖယါအါပၢ်နကဘၣ်ဖဲလဲၣ်တပၢ်လဲၣ်, ဖယါအါပၢ်, ဖယါအါပၢ်နကဘၣ်ဖဲလဲၣ်တပၢ်လဲၣ်. ပပ့ပ့, ပပ့ပ့, ပပ့ပ့ပ့, ပပ့ပ့. ဟီ, ယဝဲဖၠးဝဲသ့ၣ်ဂၤယၤ, ပှၤကဲသ့ၣ်မုၣ်သ့ၣ် ကုၢ်သီၣ်န့ၢ်ယၤဒၣ်, ပၢ်ကံ, ပၢ်ကံ, ဖးတၢ်အၢ, တၢ်အၢ, ဟဲလီၤဒီးလံ, ဟဲလီၤဒီးလံ, နံၤကီၢ်ရီညါ, ကီၢ်ရီ, ကီၢ်ရံကီၢ်ရီ, ကီၢ်ဝဲဒံးဘၣ်, ဝဲဒံးဘၣ်, ဝဲဒံးဘၣ်, ဝဲလံ, နကသံလၢ, ဝဲဒံးဘၣ်, ဝဲဒံးဘၣ်, လၢယဲၢ်, လၢယဲၢ်ဘၣ်သိၣ်, လၢယဲၢ်ကျဲ, လၢဒဲး, လၢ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 , အဝဲဒိသံထီၣ်ပဒိဖျါဒီးထီၣ်သွံၣ်ဘၣ်ကကဲထီၣ် ကဲ ကဲ ပကထံၣ်ဘၣ် ပယီၤအီၣ်မနုၤလဲၣ် နအီၣ်မနုၤလဲၣ်, ထီၣ်သူ, အကမီမ့ၢ်တၢ်ခဲ, ဟါ, ဝဲပယီၤဆ့ၣ်နီၤအီၣ်ထီၣ်ကမီ, ဒိဖျါတဘူၣ်ဒီးလၢန့ၣ် ပှၤဒိသံထီၣ်ယဲန့ၣ်, ဘၣ်ဒိဖျါနၤတဂၤန့ၣ်, နတပံၤယဲဒၣ်, ဝဲကလါမိၢ်, ကလါမိၢ်, ကလါမိၢ်လီၤတၢ်အံၤ, လါမိၢ်ဝဲ, ဝဲလါမိၢ်, လါမိၢ်, နမၤမတၤလဲၣ်, ဝဲယကအီၣ်လီၤ, လါမိၢ်နပှ့ၤအီၤက့ၤ, ဟီ နီၢ်တၢ်မုၣ်မဲာ်ချံဘ့ၣ်, လၢယဲနီၢ်တၢ်မုၣ်မဲာ်ချံဂၤဘၣ်လဲၣ်, ဝဲနီၢ်မုၣ်, တိၢ်ဒီးပိာ်ပူၤဘၣ်, တိၢ်ဒီးပိာ်ပူၤဘၣ် အဖျိးဒီး, အဖျိးဝဲလၢ တၢ်ယမဲာ်ဃိဒီးယဲ, နမဲာ်ဝဲဘ့ၣ်, တၢ်ခါထီၣ်မနုၤလဲၣ်, ထီၣ်မနုၤလဲၣ်တၢ်ခါ, ထီၣ်ကမီထီၣ်သူ, ထီၣ်ကိးယါလဲၣ်, ထွံၣ်ကိး, ထွံၣ်ကိး, ယကတဲ နကတဲ ယကတဲ နကတဲ, ထီၣ်ကိးယါလီၤ, ရၢၡၢၣ်ခုၣ်ဒီးတဟဲ, ပျးဒီးမဲာ်ကိၢ်ကိၢ်, ပျးဒီးမဲာ်, ပျးဒီးမဲာ်, နအိၣ်ခိးထီၣ်ညၣ်သ့အံၤ, ဆ့ၣ်နီၤအိၣ်ခိးတၢ်ဒီးကၢ်သိးတဒီစါန့ၣ်ဒီး, တဒီစါတဒီပၣ်ပၣ်, ဘၣ်လၢအဃံအီၤဒီး, အီၣ်တဂ့ၤ, တဘၣ်လၢၤက့ဘၣ်, ဝဲကျီလီၤထီၣ်ညၣ်ထီၣ်သွံၣ်အိၣ်ဖဲဃၢၤယါ ဝဲတဲဝဲဒိဖျါလၢ YouTube တန့ၢ်ဘၣ် တသ့ၣ်ညါဒီး, ဒိမ့ၢ်အါကဲလၢ, ဝဲသး, ဝဲသး, ယူမလား ယူ, ပဲပျိ, ပဲပျိ, ပဲပျိမ့ၢ်စးလီၤ, ပဲပျိယပှ့ၤအဝံၤယအီၣ်တလၢာ်, ဝဲထုးထီၣ်ထီၣ်ညၣ်လံ, အခိၣ်သၣ်ဃံဖျၢၣ်, တဒု နံၣ်ဘှံးဆံလဲၣ်, တၢ်စုဂီၢ်ဘၣ်, 100 ဘျဲၣ်, ဆံတပှဲၤဧါ, 100 ဘျဲၣ်, ဒီးအသိတအိၣ်လဲၣ်, တကွၢ်, နဲနအဲၣ်ဒိးအီၣ်မနုၤလီၤ, အသိလီၤ, အအံၣ်, ထီၣ်အ့ၣ်အိၣ်ဖဲလဲၣ် မၤန့ၢ်ဖုယီၢ်ထီၣ်အ့ၣ်တမီၢ်, ထီၣ်အ့ၣ်, ထီၣ်အ့ၣ် ထီၣ်အ့ၣ် ဟဲအီၣ်မး အသိမ့ၢ် အ့ၣ်ဒီးကဆီဆဲးလီၤလံ, အိၣ် တမၤတကဲလီၤဝဲ, အီၣ်မး, ပယီၤဟဲပှ့ၤအီၣ်ထီၣ်ညၣ်နၤ, တမ့ၢ်ကစၢ်ပှ့ၤဘၣ် ပှၤမၢလီၤ, ပကမၤထဲအဃံလီၤမး, ဝဲဃံ, တမၤဘၣ်ဃံ, တန့ၢ်ဘၣ်, န့ၢ်န့ၢ်ဧါ, နမဲာ်ကူ, အဝဲအီၣ်တၢ်ခါယၤအ့ၣ်, လၢယၤ, ဝဲဒံးဘၣ်, ဒံးဘၣ်, ချဲချီညါ, တန့ၢ်ဘၣ်, ဟ့, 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 နဘၣ်ဂဲၤမ့ၢ်အါ, နဂဲၤတဘၣ်က့ၤလီၤ, အသးဖှံမးဟ့, မၤ, ဟ့, မၤ, ဟ့, ပှၤညၣ်က့ၤကၠီၤဃီ.